သ့ဘၣ်အမုာ်ထီဘိတက့ၢ်. တနံၤပကမၤလိသကိးတၢ်တိာ်မိၢ်ဃီၤလၢ Rick Warren ကွဲးဝဲအိၣ်အဆၢဒိၣ် 40, အခဲအံၤန့ၣ် ပကမၤလိအဆၢဒိၣ် 6 တခီဒီးအဆၢဒိၣ် 7, ခံဆၢဒိၣ်လၢတနံၤအံၤလီၤ. ဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နဆိၣ်ဂ့ၤပှၤ, နအိၣ်ဒီးပှၤ, နလဲၤတၢ်ဒီးပှၤ, နကဟုကယာ်ပှၤလီၤ. ပအိၣ်ဒီးလံာ်လဲၢ်တၢ်ကွဲးသ့ၣ်တဖၣ် လၢပကဖးအီၤ, ပကမၤလိအီၤ, ပကဆိကမိၣ်ဒီး သူၣ်ထီၣ်ဘှီထီၣ်ပတၢ်အိၣ်မူလီၤ. အကတီၢ်ဒီးနၣ်ရံၣ် ပကဖးသကိး မၤလိသကိး တၢ်တိာ်မိၢ်ဃီၤတၢ်အိၣ်မူ အဆၢဒိၣ် 6 အဆၢဒိၣ် 7, ကစၢ်ယွၤကအိၣ်ဒီးပှၤဆိၣ်ဂ့ၤက့ၤပှၤ, ပကအိၣ်မူလၢယွၤအတၢ်တိာ်, ပကအိၣ်မူလၢ ကစၢ်ယွၤအတၢ်ဘၣ်အသးအပူၤဒီး ပကလဲၤတၢ်လၢလၢပှဲၤပှဲၤဒ်ယွၤအကျဲအသိးကသ့ဒၣ်ဝဲန့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. တၢ်တိာ်မိၢ်ဃီၤတၢ်အိၣ်မူအဆၢဒိၣ် 6, ဝဲ 6 သီ 1 သီန့ၣ် အဝဲတဲဒၣ်လၢတၢ်အိၣ်မူအံၤ မ့ၢ်ဝဲတၢ်တစိၢ်တလီၢ်အတၢ်မၢလီၤပှၤလီၤ. အခီပညီန့ၣ်န့ၣ် life is a temporary ဒီး အခီပညီန့ၣ် တၢ်အိၣ်မူလၢဟီၣ်ခိၣ်ချၢမ့ၢ်ဒၣ်တၢ်တစိၢ်တလီၢ် လၢဘၣ်တၢ်မၢလီၤပှၤဒီးပဟဲအိၣ်မူ ခ့ခါအဆၢကတီၢ်အံၤလၢပကလီၣ်ဖျါထီၣ်ယွၤအလၤကပီၤအဂီၢ်လီၤ. တမ့ၢ်ပကအိၣ်မူဖဲအံၤလီၤစိၤလီၤထီ အစိၤစိၤအဃၣ်ဃၣ်ဘၣ်လီၤ. ပတၢ်အိၣ်အလီၢ်န့ၣ် အိၣ်ဝဲဒၣ်လၢမူခိၣ်လီၤ. အဃိသတးန့ၣ်ဒီး ပဝဲလၢအိၣ်လၢ ဟီၣ်ခိၣ်တဘ့ၣ်အပူၤန့ၣ်န့ၣ် ပတဲလၢပှၤတခီဘီဖိမုၣ်ဖိန့ၣ်နီၤ, အခီပညီန့ၣ်န့ၣ် ပမ့ၢ်ပှၤတခီဘီမုၣ်ဖိလၢအဟဲအိၣ်ဖဲအံၤဒီး ပတၢ်အိၣ်တၢ်ဆိးအလီၢ်န့ၣ် အိၣ်ဒၣ်လၢမူခိၣ်လီၤ. ပမ့ၢ်ပှၤလဲၤဘါတၢ်ဖိသ့ၣ်တဖၣ်လီၤ. We are the pilgrims လီၤ. ဒီးပမ့ၢ်စ့ၢ်ကီးပှၤတမှံၤလၢဟီၣ်ခိၣ်ချၢလီၤ. အဃိသတးန့ၣ်န့ၣ်ဒီး ထါစံးထီၣ်ပတြၢၤအဆၢဒိၣ် 39 အဆၢဖိ 4 န့ၣ် စံးဝဲဒၣ်လၢ ဒီးယတၢ်အိၣ်မူကကတၢၢ်အခါဖဲလဲၣ်. ယမ့ၢ်ဒၣ်ပှၤတမှံၤလၢဟီၣ်ခိၣ်ချၢအံၤလီၤ. တၢ်အိၣ်မူလၢဟီၣ်ခိၣ်ချၢအံၤ မ့ၢ်ဝဲတၢ်တစိၢ်တလီၢ်အတၢ်မၢလီၤပှၤလီၤ. အဃိသတးဒီးပတၢ်အိၣ်မူန့ၣ် မၤသးဒ်ဘှ့ၣ်မုၢ်ပစီလီၤ. မၤသးဒ်ပှၤလၢအဃ့ၢ်တၢ်ချ့တဂၤအဃ့ၢ်တၢ်အသိးလီၤ. မၤသးဒ်သိးတၢ်သါ ဒီးမ့ၣ်အူလုၢ်လၢကလံၤအူဒီးဒ့ကွံာ်အီၤ, မၤသးဒ်သိးတၢ်အကဒုလၢအထီထီၣ်အသိးန့ၣ်လီၤ. ပသးအနံၣ်လါစှၤအဃိ ပတသ့ၣ်ညါတၢ်နီတမံၤဘၣ်. ပမုၢ်နံၤတဖၣ်လဲၤပူၤကွံာ်လၢဟီၣ်ခိၣ်အံၤ ဒ်တၢ်အကဒုအသိးအံၤန့ၣ်လီၤ. အဃိသတးဒီးပတၢ်အိၣ်မူန့ၣ် ပမ့ၢ်ထိၣ်ကွၢ် ဒီးတၢ်လီၤထူလီၤယိာ်မ့ၢ်ဂ့ၤ, မ့ၢ်ထိၣ်ကွၢ်ဒီးတၢ်စံၣ်စိၤတဲစိၤအတၢ်မၤအသး လၢအခီပညီလၢ စီၤမသူၡလးအစိၤသ့ၣ်တဖၣ်မ့ၢ်ဂ့ၤန့ၣ် အဝဲပတၢ်အိၣ်မူန့ၣ် မ့ၢ်မးတၢ်လၢအဖုၣ်ဝဲဒိၣ်မးအံၤန့ၣ်လီၤ. အဃိသတးန့ၣ်ဒီး ဘၣ်တၢ်မၢလီၤပှၤ ဒ်သိးဒီးပကအိၣ်မူမၤလၢပှဲၤပမူပဒါ လၢဆၢကတီၢ်လၢအဖုၣ်ဝဲအံၤန့ၣ်လီၤ. နမ့ၢ်တၢ်အံၤအိၣ်ဒၣ်လၢမူခိၣ်န့ၣ်လီၤ. နအိၣ်ဆိးတၢ်အထံအကီၢ်အံၤ မ့ၢ်ဝဲမူခိၣ်အဘီအမုၢ်န့ၣ်လီၤ. အဃိသတးန့ၣ်ဒီး our citizenship is in heaven လီၤ. အဃိသတးဒီး လၢလံာ်ယၤကိာ်ညါပူၤန့ၣ်စံးဝဲဒၣ်လၢ ပှၤလၢအသးတတီဒီးကစၢ်ယွၤသ့ၣ်ဧၢ, မ့ၢ်သုတသ့ၣ်ညါဘၣ်လၢတၢ်ကဲထီၣ်ဟီၣ်ခိၣ်အတံၤသကိးန့ၣ် အခီပညီ မ့ၢ်တၢ်ကဲကစၢ်ယွၤအဒုၣ်အဒါန့ၣ်ဘၣ်ဧါ. အဃိသတးန့ၣ်ဒီး လၢဟီၣ်ခိၣ်တစိၢ်တလီၢ်န့ၣ် ပမ့ၢ်ကဲထီၣ် အခီပညီန့ၣ်န့ၣ် ပမ့ၢ်ကဲထီၣ်ဟီၣ်ခိၣ်အတံၤသကိးန့ၣ်အဃိသတးဒီး ပကဲထီၣ်က့ၤကစၢ်ယွၤအဒုၣ်အဒါအံၤန့ၣ်လီၤ. 2 ကရံၣ်သူး အဆၢဒိၣ် 5 အဆၢဖိ 20 န့ၣ် စံးဝဲဒၣ်လၢ ပမ့ၢ်အကလူးတဖၣ်, ပမ့ၢ်အကလူးတဖၣ်လၢခရံာ်အဂီၢ်လီၤ. We are the ambassadors for Christ လီၤ. ခဲအံၤဖဲအိၣ်တၢ်ဖဲန့ၣ် မ့ၢ်ဒၣ်ပမ့ၢ်ယွၤအကလူး, ယွၤမၢလီၤပှၤလၢပကဟဲအိၣ်နီၤ. အဃိသတးန့ၣ်န့ၣ်ဒီး လံာ်စီဆှံန့ၣ်တဲဒၣ်လၢ လံာ်တံၤသကိးသ့ၣ်ဧၢ, ယဃ့ကညးသုဒ်ပှၤတမှံၤ, ပှၤလီၤပြံလီၤပြါလၢဟီၣ်ခိၣ်အံၤအပူၤအသိးန့ၣ်, တဘၣ်ပျဲနီၢ်ခိဖံးညၣ်အတၢ်သးကွံတဖၣ် ကဒုးလိာ်ယၤလိာ်အသးဒီးသုသးသမူ, သုသးသမူန့ၣ် မၤနၢၤသုတဂ့ၤ. အဃိသတးန့ၣ်ဒီး ပဖံးပညၣ်အတၢ်ဒုးလိာ်ယၤလိာ်အသး လၢဟီၣ်ခိၣ်အညါပူၤန့ၣ် ပသုတပျဲဟီၣ်ခိၣ်အသးအံၤန့ၣ် မၤနၢၤပှၤတဂ့ၤအံၤန့ၣ်လီၤ. ပှၤလၢအဘၣ်ထွဲဒီးအံၤတဃၣ်အတၢ်ဖိတၢ်လံၤတဖၣ် ဒ်အတၢ်ဘၣ်ထွဲဒီးအီၤလၢာ်လၢာ်ဆ့ဆ့အသိးန့ၣ်လီၤ. အဂ့ၢ်ဒ်အံၤ, ဟီၣ်ခိၣ်တဘ့ၣ်အံၤ ဒ်အအိၣ်ဝဲခဲကနံၣ်အသိးန့ၣ် တအိၣ်ကၢအိၣ်ခိးဝဲယံာ်ယံာ်လၢၤဘၣ်လီၤ. အဃိသတးန့ၣ်ဒီး ဟီၣ်ခိၣ်ဝဲအံၤန့ၣ် ကဒံကွံာ်ဖျိးကွံာ်ဝဲ, ဒီးအခီပညီန့ၣ်ဒီး မူခိၣ်အသီ ဟီၣ်ခိၣ်အသီကအိၣ်ထီၣ်, ဒီးပိာ်မုၣ်လၢဟီၣ်ခိၣ်အံၤန့ၣ်န့ၣ် မ့ၢ်ဒၣ်တၢ်တစိၢ်တလီၢ် လၢကစၢ်ယွၤမၢလီၤပှၤအံၤန့ၣ်လီၤ. ညၣ်တဘ့ၣ်န့ၣ်န့ၣ် တသးခုဝဲဒၣ်လၢအခီပညီန့ၣ်န့ၣ် ကူရူခိၣ်ဘၣ်, ဒီးဒ်န့ၣ်အသိးဒီးထိၣ်တဘ့ၣ်န့ၣ် တသးခုဝဲဒၣ်လၢထံကျါဘၣ်. ဟီၣ်ခိၣ်အံၤ တမ့ၢ်ပဝဲပဟံၣ်လၢခံကတၢၢ်ဘၣ်. ပဘၣ်တၢ်တ့လီၤပှၤ လၢပကဒိးန့ၢ်တၢ်လၢအဂ့ၤန့ၢ်တၢ်အံၤအဂီၢ်လီၤ. အဃိသတးန့ၣ်ဒီး မ့ၢ်ဒၣ်ပဘၣ်လဲၤခီဖျိတစိၢ်တလီၢ် ဒီးပမ့ၢ်မၤလၢပှဲၤပမူပဒါအဃိသတးန့ၣ်ဒီး ပကဒိးန့ၢ်တၢ်လၢအဂ့ၤန့ၢ်တၢ်အံၤ လၢမူခိၣ်န့ၣ်လီၤ. အဝဲဖဲကဘျံးပၤ 55 page 55 အကတၢၢ်ဖိန့ၣ် အဝဲတဲဒၣ်လၢ missionary သရၣ်တဂၤန့ၣ် အဝဲလဲၤမၤတၢ်လၢတခီထံတခီကီၢ်ဒီး အဝဲဟဲက့ၤဝဲကဘီတဘ့ၣ်, ဒီးလၢကဘီတဘ့ၣ်အညါပူၤန့ၣ် ထံကီၢ်အ president တဂၤစ့ၢ်ကီးန့ၣ် ဟဲက့ၤလီၤ. ဘၣ်ဆၣ်ကီးန့ၣ် ပှၤလၢအလဲၤသဂၢၢ်အီၤန့ၣ်န့ၣ် ပှၤလဲၤသဂၢၢ်ဒၣ် president တဂၤလီၤ. ခီပညီ missionary တဂၤမတၤမးတသ့ၣ်ညါအီၤ တသဂၢၢ်အီၤဘၣ်. ပှၤလဲၤဒီးပှၤကိးသတြီထီၣ် တၢ်ဆူ president တဂၤန့ၣ်အအိၣ် ဒီးပှၤကတဲာ်ကတီၤ တၢ်ဒါ တၢ်ခဲလၢာ်ခဲဆ့လၢလၢပှဲၤပှဲၤ အိၣ်ဒီးတၢ်သူၣ်ဝံၣ်သးဆၢ တၢ်တူၢ်လိာ်မုာ်လၢအဂ့ၤသ့ၣ်တဖၣ်လီၤ. ဒီးလၢ missionary သရၣ်တဂၤဒ်ဒီး အဘၣ်ထွးထီၣ်ဒၣ်လၢဒၣ် ကျဲလၢတၢ်ကပၤလီၤ. ဒီးလၢခံဒီးအဝဲသးတမုာ်ဧၢ, ဒီးလၢခံအဝဲဆိကမိၣ်ဝဲဒၣ်လၢ အခဲအံၤန့ၣ် မ့ၢ်ဒၣ်တၢ်တစိၢ်တလီၢ်အတၢ်လဲၤလီၤ. တၢ်အကတၢၢ်န့ၣ်အိၣ်ဒံးဝဲဒၣ်အံၤန့ၣ်လီၤ. အဃိသတးန့ၣ် ထဲတၢ်ဂ့ၤ ဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်ယခံ ဒီးယကအိၣ်ကဆိးလၢယွၤအဟံၣ်တစိၤဒၣ်ယၤအံၤန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်မၤလိဃုသီတသီလီၤ. ဟီၣ်ခိၣ်အံၤတမ့ၢ်ယဟံၣ်ဘၣ်လီၤ. အဂ့ၢ်ဒ်အံၤ, ပပာ်ထီၣ်ပတၢ်သးစၢၢ်ဆၢလၢတၢ်လၢအဘၣ်တၢ်ထံၣ်အီၤတဖၣ်အလိၤန့ၣ်တမ့ၢ်ဘၣ်. မ့မ့ၢ်မ့ၢ်ဝဲလၢတၢ်လၢတၢ်ထံၣ်အီၤတဖၣ် အလိၤတခီန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူန့ၣ်တမ့ၢ်လၢတၢ်လၢပထံၣ်အီၤဘၣ်, မ့ၢ်ဝဲဒၣ်လၢတၢ်လၢပတထံၣ်အီၤသ့ၣ်တဖၣ်အလိၤအံၤန့ၣ်လီၤ. ဒီးတၢ်ဂ့ၢ်နွံသီတသီန့ၣ်, တၢ်ဂ့ၢ်နွံသီတသီန့ၣ် တၢ်အဂ့ၤအခၢးလၢတၢ်ကိးမံၤဒဲးအဂီၢ်, the reason for everything. အခီပညီ တၢ်လၢကစၢ်ယွၤတ့လီၤအီၤကိးမံၤဒဲးန့ၣ်န့ၣ် အိၣ်ဒီးအတၢ်ဂ့ၤတၢ်ခၢးဒၣ်ဝဲလီၤ. ခဲလၢာ်တၢ်ကိးမံၤဂီၢ်အံၤ တၢ်ဂ့ၤလီၤတံၢ်အိၣ်တမံၤအံၤန့ၣ်လီၤ. တၢ်ခဲလၢာ်လၢကစၢ်ယွၤတ့လီၤအဖီခိၣ်န့ၣ်န့ၣ် တၢ်ဂ့ၤလၢအလီၤတံၢ်လီၤဆဲးန့ၣ်အိၣ်လီၤ. လံာ်စီဆှံန့ၣ်တဲ ရိမ့ၤအဆၢ 11:36 န့ၣ် တၢ်ခဲလၢာ်ဘၣ်တၢ်တ့လီၤလၢအီၤ, ဒီးတၢ်ခဲလၢာ်အိၣ်ထီၣ်ခီဖျိအီၤဒီးလၢအဂီၢ်လီၤ. မ်တၢ်လၤကပီၤကစၢ်ယွၤ လီၤစိၤလီၤထီတက့ၢ်. မ်တၢ်လၤကပီၤဘၣ်ကစၢ်ယွၤလီၤစိၤလီၤထီတက့ၢ်. တၢ်ခဲလၢာ်လၢကစၢ်ယွၤတ့လီၤအီၤန့ၣ်န့ၣ် မ့ၢ်ဒၣ်လၢဒၣ်ယွၤအလၤကပီၤအဂီၢ်အံၤန့ၣ်လီၤ. ယွၤအလၤကပီၤစံးတၢ်န့ၣ်မ့ၢ်တၢ်မနုၤလဲၣ်. တၢ်အံၤမ့ၢ်ဝဲန့ဆၢၣ်အကံၢ်အလဲ, အဝဲမ့ၢ်တၢ်လၢအရ့ဒိၣ်ဝဲအကတၢၢ်အဒိၣ်အမုၢ်အကပြုၢ်အကပြီၤအစိကမီၤ လၢဘၣ်တၢ်ပာ်ဖျါထီၣ်အီၤ ဒီးအတၢ်အိၣ်ဒီးပှၤအတၢ်မံသူၣ်မုာ်သးအံၤန့ၣ်လီၤ. ယွၤအလၤကပီၤစံးတၢ်န့ၣ်မ့ၢ် ယွၤအရူၢ်အသဲး, ယွၤအကဟုကညီၤ, ယွၤအစိကမီၤ, ယွၤအတၢ်ကပြုၢ်ကပြီၤ, ယွၤအတၢ်ဒိၣ်တၢ်ထီ, ယွၤအတၢ်ပၢတၢ်ပြး, ယွၤအတၢ်လီၤတိၢ်လီၤဆီယဲန့ၣ် အဝဲအံၤန့ၣ်န့ၣ် မ့ၢ်ယွၤအလၤကပီၤအံၤန့ၣ်လီၤ. တၢ်အိၣ်မူလၢကစၢ်ယွၤအလၤကပီၤအံၤ မ့ၢ်တၢ်ဒိးန့ၢ်ဘၣ်တၢ်အဒိၣ်ကတၢၢ်တမံၤ လၢပမၤလၢထီၣ်ပှဲၤထီၣ်လၢပတၢ်အိၣ်မူအပူၤန့ၣ်လီၤ. အခီပညီန့ၣ်န့ၣ် သ့ၣ်မုၢ်ဝၣ်ဘိဆၣ်ဖိကီၢ်ဖိန့ၣ်န့ၣ် အဝဲအံၤန့ၣ် ကပာ်ဖျါထီၣ်ယွၤအလၤကပီၤအဒိၣ်ကတၢၢ်အထီကတၢၢ်တသ့ဘၣ်. အခီပညီန့ၣ် သ့ၣ်မုၢ်ဝၣ်ဘိန့ၣ် ကသူၣ်ထီၣ်သးထီၣ်, အခီပညီ ထိၣ်ဖိလံၣ်ဖိန့ၣ် ကပှ့ၤထီၣ်ကအိၣ်ဒီး အခီပညီန့ၣ် အလွဲၢ်အက့ၢ်အဂီၤလၢအဃံအလၤလီၤ. တၢ်လၢပှၤကညီဒ်ဒီး အိၣ်ဒီးတၢ်ကူၣ်သ့တၢ်သးဆး အိၣ်ဒီးတၢ်သ့တၢ်ဘၣ်လၢကစံးထီၣ်ပတြၢၤကစၢ်ယွၤ, ဒီးအဝဲကပာ်ဖျါထီၣ်ယွၤအလၤကပီၤလၢအတၢ်အိၣ်မူအက့ၢ်အလဲ, အတၢ်အဲၣ်တၢ်ကွံအတၢ်ဃူတၢ်ဖိး ပဒိးန့ၢ်ဘၣ်တၢ်ဝဲအံၤန့ၣ်န့ၣ် မ့ၢ်ဒ်သိးဒီး ပကပာ်ဖျါထီၣ်ယွၤအလၤကပီၤအလၢအပှဲၤအဂီၢ်အံၤန့ၣ်လီၤ. အဃိသတးန့ၣ်ဒီး လံာ်စီဆှံန့ၣ်တဲဒၣ်လၢပှၤခဲလၢာ်တချုးန့ၢ်ဘၣ်ယွၤအလၤကပီၤဘၣ်. အဃိသတးဒီး ပမ့ၢ်တအိၣ်မူလၢတၢ်တီတၢ်လိၤ တၢ်စီတၢ်ဆှံ တၢ်ဂ့ၤတၢ်ဝါ တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်သူၣ်ခုသးခု တၢ်သ့ၣ်ညါယွၤ ပာ်ဒိၣ်ယွၤ ပျံၤယွၤ အဲၣ်ယွၤ အဝဲအံၤန့ၣ် အဃိသတးန့ၣ်ဒီး ပတမ့ၢ်ပှၤလၢအမၤလၤကပီၤယွၤ အဃိသတးလံာ်စီဆှံ ပှၤခဲလၢာ် တချုးန့ၢ်ဘၣ်ယွၤအလၤကပီၤဘၣ်, တအိၣ်မူဝဲဒ်ယွၤအလၤကပီၤအတၢ်ဘၣ်သူၣ်ဘၣ်သးအံၤဘၣ်န့ၣ်လီၤ. အဝဲအဃိသတးန့ၣ်ဒီး တၢ်ကွဲးန့ၣ်တဲဒၣ်လၢ ပကသ့ဟဲစိာ်တၢ်လၤကပီၤဆူယွၤအအိၣ်ဒ်လဲၣ်. အဃိသတးန့ၣ်ဒီး ပကဘၣ်ဟဲစိာ်တၢ်လၤတၢ်ကပီၤဆူကစၢ်ယွၤအအိၣ် ဒ်ပမ့ၢ်ယွၤအတၢ်ဘၣ်တ့အထီကတၢၢ်တဂၤအသိးတဖၣ်အသိးအံၤန့ၣ်လီၤ. အဝဲအံၤန့ၣ်န့ၣ် Rick Warren န့ၣ် အဝဲဖဲတၢ်တမံၤလၢ်လၢ် လၢတၢ်ဘၣ်တ့အပူၤ မၤလၢထီၣ်ပှဲၤထီၣ်အတၢ်တိာ်ပာ်အခါ မ့ၢ်တၢ်ဟဲစိာ်တၢ်လၤကပီၤဆူယွၤအအိၣ်န့ၣ်လီၤ. အခီပညီန့ၣ် ဒ့ၣ်ဖိညၣ်ဖိ ဆၣ်ဖိကီၢ်ဖိ ထိၣ်ဖိလံၣ်ဖိ ပီၣ်လဲၣ်ပီၣ်တြီၤ သ့ၣ်မုၢ်ဝၣ်ဘိ ထံကျိထံကွၢ်ဒ်ဒီး ဒ်တၢ်တ့လီၤအဝဲသ့ၣ်အသိးန့ၣ်ဒီး မ့ၢ်ဟဲ မ့ၢ်မၤလၢပှဲၤအမူအဒါန့ၣ် အဝဲန့ၣ်န့ၣ်မ့ၢ်တၢ်ဟဲစိာ်တၢ်လၤကပီၤလီၤ. ဘၣ်ဆၣ်ပဝဲပှၤကညီသ့ၣ်တဖၣ်အဂီၢ်န့ၣ် Rick Warren န့ၣ် အဝဲတဲဒၣ်လၢ ပဟဲစိာ်တၢ်လၤကပီၤဆူယွၤအအိၣ် ခီဖျိတၢ်ဘါထီၣ်အီၤလီၤ. ပစိာ်ဖျါယွၤလၤကပီၤ ဖဲပဘူၣ်ထီၣ်ဘါထီၣ်အီၤအံၤန့ၣ် when we worship Him, we glorify God လီၤ. အဃိသတး ဖဲနဘါထီၣ်ကစၢ်ယွၤ လၢသူၣ်လၢသး လၢတၢ်မ့ၢ်တၢ်တီ နတီလီၤကဒွံကျိာ် အဝဲနဘူၣ်ထီၣ်ဘါထီၣ် စံးထီၣ်ပတြၢၤကစၢ်ယွၤ နမၤလၤမၤကပီၤကစၢ်ယွၤလီၤ. ဒီးခံခါတခါန့ၣ်န့ၣ် ပဟဲစိာ်တၢ်လၤကပီၤဆူယွၤအအိၣ် ခီဖျိပအဲၣ်ပှၤနာ်တၢ်အဂၤတဖၣ်လီၤ. ပှၤလၢအစူၢ်က့ၤနာ်က့ၤတၢ်အဂုၤအဂၤသ့ၣ်တဖၣ် အဲၣ်ကွံလိာ်သုသး ဒ်ဒီပုၢ်ဝဲၢ်တံၢ်တံၢ်အသိးန့ၣ်တက့ၢ်. အဲၣ်ပှၤလၢနဃၢၤ, နမ့ၢ်အဲၣ်ပှၤလၢနခိၣ်နဃၢၤသူၣ်အိၣ်သးအိၣ်အီၤ, ဒီးပာ်ဖျါထီၣ်တၢ်အဲၣ်တၢ်ကွံတၢ်သူၣ်ခုသးခု, ဒီးတၢ်မၤစၢၤမၤဂ့ၤ တၢ်သ့ၣ်တဖၣ်အံၤန့ၣ် အဝဲန့ၣ်မ့ၢ်နဟဲစိာ်ယွၤအလၤကပီၤ. သၢခါတခါန့ၣ် ပဟဲစိာ်ယွၤအလၤကပီၤဆူ ယွၤအလၤကပီၤခီဖျိ တၢ်လီၤဂာ်ဒီးကစၢ်ခရံာ်န့ၣ်လီၤ. Christ likeness နမ့ၢ်အိၣ်မူလီၤဂာ်ဒ်ကစၢ်သးဘိယ့ၣ်ၡူးခရံာ်အသိး, ကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ ပှၤလၢအသးစူၤတဖၣ်န့ၣ် ဘၣ်ဆၣ် ပှၤလၢအသးဖှီၣ်တဖၣ်န့ၣ် ဘၣ်ဆိၣ်ဂ့ၤလၢ ပှၤလၢတၢ်သးဝံၣ်သး တၢ်သူသးလၢတၢ်တီတၢ်လိၤအဃိတဖၣ်န့ၣ် ဘၣ်ဆၣ် ပှၤလၢအမၤဃူမၤဖိးအဝဲန့ၣ်န့ၣ် နမ့ၢ်အိၣ်မူလီၤဂာ်ဒီးပကစၢ်သးဘိယ့ၣ်ၡူးခရံာ်အသိးအံၤန့ၣ်န့ၣ် အဝဲအံၤန့ၣ်မ့ၢ်နဟဲစိာ်တၢ်လၤကပီၤဆူကစၢ်ယွၤအအိၣ်လီၤ. ဒီးလွံၢ်ခါတခါန့ၣ် ပဟဲစိာ်တၢ်လၤကပီၤဆူယွၤအအိၣ် ခီဖျိမၤစၢၤ ပှၤဂၤလၢနတၢ်ဟ့ၣ်တဖၣ်န့ၣ်လီၤ. ခီပညီ တၢ်ဟ့ၣ် တၢ်အဲၣ်တၢ်ကွံ တၢ်သူၣ်အိၣ်သးအိၣ် တၢ်ဟ့ၣ် တၢ်မၤစၢၤန့ၣ်လီၤ. ဒီးယဲၢ်ခါတခါန့ၣ် ပဟဲစိာ်တၢ်လၤကပီၤဆူယွၤအအိၣ် ခီဖျိ ပတဲဘၣ်ပှၤဂၤလၢယွၤအဂ့ၢ်လီၤ. အဃိသတးန့ၣ် နမ့ၢ်အုၣ်နသးတဲပှၤဂၤလၢပကစၢ်သးဘိယ့ၣ်ၡူးခရံာ်အဂ့ၢ်အဃိသတးန့ၣ်ဒီး မ့ၢ်နဟဲစိာ်တၢ်လၤကပီၤဆူကစၢ်ယွၤအအိၣ်န့ၣ်လီၤ. အဝဲန့ၣ်တနံၤညါအတၢ်မၤလိ အခီပညီန့ၣ် အဆၢဒိၣ် 6 အဆၢဒိၣ် 7 20 ဆၢဒိၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ဟီၣ်ခိၣ်ချၢပအိၣ်မူမ့ၢ်ဒၣ်တၢ်တစိၢ်တလီၢ်လီၤ. ဒ်ပဘၣ်တၢ်တ့လီၤပှၤ ဒီးတၢ်တိာ်ပာ်ပှၤလၢပဂီၢ်အသိးန့ၣ် ပကအိၣ်မူလီၤတံၢ်လီၤဆဲး, ဒ်ပမ့ၢ်ပှၤခရံာ်ဖိ ပှၤလၢစူၢ်က့ၤနာ်က့ၤတၢ်, ဒ်ပမ့ၢ်ပှၤကညီတကလုာ်, ဒ်ပမ့ၢ်တၢ်အိၣ်ဖှိၣ်ဖိ, ဒ်ပမ့ၢ်ဖိမုၣ်ဖိခွါ, ဒ်ပမ့ၢ်မိၢ်ဒီးပၢ်အသိးသ့ၣ်တဖၣ် ပကအိၣ်မူလီၤတံၢ်လီၤဆဲး ဒ်ပတၢ်မ့ၢ်တၢ်အသိး, တစိၢ်တလီၢ်အတၢ်အိၣ်မူန့ၣ် ပသုတညိကွံာ်တဂ့ၤ, ဒီးပတၢ်အိၣ်မူန့ၣ် ပဘၣ်ဟဲစိာ်တၢ်လၤကပီၤဆူကစၢ်ယွၤအအိၣ်အဃိသတးဒီး, လၢသူၣ်လၢသး လၢနီၢ်ခိလၢလၢပှဲၤ ပကမၤလၤမၤကပီၤကစၢ်ယွၤ, ခီဖျိပအဲၣ်လိာ်ကွံလိာ်ပသး ဘူၣ်ထီၣ်ဘါထီၣ် စံးထီၣ်ပတြၢၤ မၤလၤမၤကပီၤကစၢ်ယွၤအဃိ ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.